ဒီပုၢ်ဝဲၢ်လၢတၢ်အိၣ်ခဲလၢာ်သ့ၣ်ဧၢ, တဟါညါအံၤန့ၣ် ယဟဲကတိၤတၢ်တစဲးဖိမ့ၢ်နီၤ. ဘၣ်မနုၤအဃိလဲၣ်န့ၣ် ယအဲၣ်ဒိးကတိၤတၢ်ဘၣ်ဃးလၢ ပှၤမိၢ်ပှၤပၢ်သံအဂ့ၢ်အကျိၤ, ဘၣ်ဆၣ်သနာ်က့ဒီး ယအဲၣ်ဒိးကတိၤတၢ်ခဲအံၤန့ၣ် ဘၣ်ဃးလၢပှၤပၢ်သံအဂ့ၢ်အကျိၤလီၤနီၤ. ပၢ်သံတၢ်လၢ ခရံာ်ဖိတၢ်အိၣ်မူအဝဲသ့ၣ်အမိၢ်အပၢ်သ့ၣ်တဖၣ်မ့ၢ်သံန့ၣ် အါတက့ၢ်န့ၣ်နီၤ, အါတက့ၢ်န့ၣ် ဟံၣ်ပူၤဃီပူၤန့ၣ် ပၢ်န့ၣ် အလုၢ်ဒိၣ်ပှ့ၤဒိၣ်မ့ၢ်နီၤ. ပၢ်လုၢ်ဒိၣ်ပှ့ၤဒိၣ်အဃိသတးဒီး ပၢ်ကတိၤတၢ်ဘၣ်ဃးလၢ မုၢ်တနံၤလၢအပကသံန့ၣ် အကိာ်ဖှိၣ်အဖိအလံၤဒီးကတိၤတၢ်ဒီးအဖိအလံၤန့ၣ် မ့ၢ်ဒၣ်လၢလံာ်စီဆှံကိးပူၤန့ၣ် ပထံၣ်န့ၢ်ဝဲဒၣ်လၢ ပကတဲတ့ၢ်မးလၢ စီၤယၤကိာ်, စီၤယၤကိာ်အတၢ်အိၣ်မူ လၢအကိာ်ဖှိၣ်အဖိ 12 ဂၤအဂ့ၢ်အကျိၤ, ဒီးကတိၤဝဲဒၣ်ဘၣ်ဃးလၢအထံၣ်တၢ်လၢညါခီ လၢအကတိၤတၢ်လၢအဖိအဂီၢ်န့ၣ်လီၤ. ဖဲအံၤန့ၣ် ပကလဲၤကွၢ်လၢလံာ် 1 မိၤၡ့ အဆၢဒိၣ် 49 အဆၢဖိ 1 န့ၣ် တဲဝဲဒ်လဲၣ်. ဒီးစီၤယၤကိာ်ကိးန့ၢ်အဖိခွါတဖၣ်ဒီးစံးဝဲဒၣ်, အိၣ်ဖှိၣ်ရိဖှိၣ်တက့ၢ်. ဒီးတၢ်လၢအကဘၣ်သုလၢမုၢ်နံၤလၢခံတဖၣ်န့ၣ် ယကဒုးနဲၣ်သုလီၤ. မုၢ်နံၤလၢခံ ကဟဲလၢ မုၢ်နံၤလၢခံသ့ၣ်တဖၣ်န့ၣ် ကဒုးနဲၣ်သု. ဖဲအံၤန့ၣ် အဖိ စူရိး, စူရိးအိၣ်ဖှိၣ် ဒီးကနၣ်တၢ်, ယၤကိာ်အဖိခွါသ့ၣ်ဧၢ, ကနၣ်သုပၢ်အံၣ်စရ့လးအကလုၢ်တက့ၢ်. အပၢ်ကတိၤတၢ်ဒီးအဖိသ့သ့ဘၣ်ဘၣ် ဒီးကတိၤဝဲဒ်န့ၣ်လီၤ. ဒီးဖဲအံၤန့ၣ်တၢတဂၤ, ရူဘ့ၣ်, စီၤရူဘ့ၣ်, ပမ့ၢ်ခိးလၢစီၤရူဘ့ၣ်လၢပှၤကညီကျိာ်, ဘၣ်ဆၣ်န့ၣ် အနီၢ်ကီၢ်န့ၣ် ရူဘ့ၣ်လီၤနီၤ. ရူဘ့ၣ်ဧၢ, နမ့ၢ်နဲယဖှူဝဲၢ်ကိ, ယဂံၢ်ယဘါ, ဒီးယဆူၣ်ထီၣ်တၢ်အခီၣ်ထံး, တၢ်ထီၣ်ထီအထီတုၤ, ထီၣ်ထီထီတုၤ, ပလိၣ်ဒ်ထံအသိး, ပလိၣ်ဒ်ထံအသိး, နတဂ့ၤန့ၢ်ထီၣ်တၢ်တက့ၢ်ဘၣ်. မ့ၢ်နထီၣ်ဘးနပၢ်အလီၢ်မံအဃိ, ဒီးနမၤဘၣ်အၢတၢ်, မ့ၢ်အထီၣ်ဘးယလီၢ်မံဒါလီၤ. လၢတၢ်န့ၣ်အဃိဒီး အဖိတၢတဂၤန့ၣ် ရူဘ့ၣ်, ရူဘ့ၣ်န့ၣ် ခီဖျိလၢအအဲၣ်ဘၢတၢ်အပၢ်, အဲၣ်ဘၢအပၢ်ခီဖျိလၢ အမံဃုာ်ဒီး အပၢ်အသံၣ်အမါ, ပကတဲတ့ၢ်မး, ပကတဲတုၤန့ၣ်လီၤ. ဒီးခံဂၤတဂၤန့ၣ် ပကတဲမး အဝဲ ပကတဲတ့ၢ်မးလၢအတၢ်အိၣ်မူအိၣ်ဂဲၤန့ၣ် မ့ၢ်ပှၤလၢအအဲၣ်ဘၢတၢ်, အပၢ်တဲအီၤ, တၢ်အိၣ်မူအိၣ်ဂဲၤနီၤ. ဒီးဖဲအံၤန့ၣ် စူမ့ၣ်, စီၤစူမ့ၣ်, တၢ်လၢစူမ့ၣ် ခံဂၤတဂၤစူမ့ၣ်န့ၣ် တဲဝဲဒ်လဲၣ်. ဒီးလ့ၤဝံမ့ၢ်ဒီပုၢ်ဝဲၢ်အတၢ်အၢၣ်လီၤမ့ၢ်တၢ်မၤအၢအစုကဝဲၤ, စီၤစူမ့ၣ်နီၤ, မ့ၢ်အၢၣ်လီၤတၢ်ဒီးပှၤကညီဘျီန့ၣ် မၤသံတၢ်, အၢၣ်လီၤ, အၢၣ်လီၤမ့ၢ်တၢ်မၤအၢအစုကဝဲၤ, အဝဲန့ၣ်လၢအပှၤတကရၢသဒၢအပူၤ, ယသးဧၢ, နုာ်တဂ့ၤ, အပၢ်တဲဒၣ်, တဘၣ်နုာ်လၢပှၤဝဲန့ၣ်ပူၤဘၣ်, လၢအတၢ်အိၣ်ဖှိၣ်အပူၤ, လၢယလၤကပီၤဧၢ, အိၣ်ဖှိၣ်တဂ့ၤ, မ့ၢ်လၢအသးထီၣ်န့ၣ် မၤသံပှၤကညီဒီးလၢအလူၤအသးဒၣ်ဝဲန့ၣ် ပဲာ်တဲာ်ဂီၤဖံးအခီၣ်ထူၣ်န့ၣ်အဂ့ၢ်လီၤ. လၢတၢ်န့ၣ်အဃိဒီး အသးမ့ၢ်ထီၣ်တၢ်, ပကတဲမး အသးမ့ၢ်ထီၣ်တၢ် မ့ၢ်အိၣ်ဖှိၣ်တမံၤမံၤန့ၣ် မၤအၢမၤသီတၢ် အိၣ်ကန့ၣ်တၢ်အၢတၢ်သီဝဲန့ၣ် အပၢ်အသးန့ၣ် အပၢ်တအဲၣ်ဒိးဖဲန့ၣ်ဘၣ်. အသးထီၣ်န့ၣ် မ်အဘၣ်တၢ်ဆိၣ်အၢလၢအစုဝဲအဃိ, အမ့ၢ်သးထီၣ်န့ၣ် ဘၣ်တၢ်ဆိၣ်အၢလၢအစုဝဲအဃိ, ဒီးအသးဒိၣ်ထီၣ်ဆူၣ်လၢအဒူဝဲအဃိ, ပဝဲအမ့ၢ်သးဒိၣ်ထီၣ်န့ၣ် အဒူအဃိ အဒူနီၤ, ယကမၤလီၤမုၢ်လီၤဖးအီၤလၢယၤကိာ်အပူၤ, ဘၣ်ဃးလၢ စီၤယၤကိာ် အဒူၣ်အထၢကိာ်ပူၤန့ၣ် ကမၤလီၤမုၢ်လီၤဖးကွံာ်ဝဲ, ဒီးယကမၤလီၤပြံလီၤပြါအီၤလၢအံၣ်စရ့လးအပူၤလီၤ. လၢအံၣ်စရ့လးအပူၤစ့ၢ်ကီး ကမၤလီၤပြံလီၤပြါဝဲ, ဒီးဖဲအံၤန့ၣ် ပကလဲၤလၢ ရူဘ့ၣ်, စူမ့ၣ်, ဝံၤလီၤန့ၣ် ဖဲအံၤန့ၣ် ယူဒၤ, ယူဒၤဧၢ, နဲဒၣ်အံၤ နဒီပုၢ်ဝဲၢ်ကစံးထီၣ်ပတြၢၤနၤ, ပတြၢၤနၤ, နစုကအိၣ်လၢနဒုၣ်နဒါအကိာ်လိၤ, နပၢ်အဖိခွါတဖၣ် ကသကိးလီၤအသးလၢနမဲာ်ညါ, နပၢ်အဖိခွါ ကသကိးလီၤအသးလၢနမဲာ်ညါ, အဝဲန့ၣ် ဖဲအံၤန့ၣ် အပၢ်တဲဝဲဒၣ် ယူဒၤမ့ၢ်ခ့ယုၢ်စံးတဒု, ခ့ယုၢ်စံးတဒု, လၢတၢ်ယၤသံကွံာ်အအိၣ် နလဲၤထီၣ်လံ. ယဖိခွါဧၢ, သကူးလီၤအသး, ကူးလီၤဝဲဒ်ခ့ယုၢ်အသိး, ဒီးဒ်ခ့ယုၢ်မိၢ်အသိးလီၤ. မ့ၢ်မတၤကထိၣ်က့ၤအီၤလဲၣ်. စီၤပၤအနီၣ်ထိး တဟးထီၣ်လၢယူဒၤအအိၣ်. ပကတဲမး စီၤပၤအနီၣ်ထိးန့ၣ် ကဟးထီၣ်လၢယူဒၤအအိၣ်လီၤ. ပှၤဟ့ၣ်တၢ်သိၣ်တၢ်သီ တဟးထီၣ်ကွံာ်လၢအခီၣ်ကစူး, ကဟးထီၣ်ကွံာ်လၢအခီၣ်ကစူး, တုၤတၢ်မၤဃူမၤဖိးတၢ်ဟဲ, ဒီးပှၤဂီၢ်မုၢ်ကဒိကနၣ်အကလုၢ်လီၤ. တၢ်မၤဃူမၤဖိးမ့ၢ်ဟဲန့ၣ် ပှၤဂီၢ်မုၢ်န့ၣ်ဒိကနၣ်အကလုၢ်, အဝဲန့ၣ် စီၤယူဒၤ, ယူဒၤနီၤ အဝဲန့ၣ်သၢဂၤ, ဖဲန့ၣ်နီၤ စၢဃာ်အကသ့ၣ်ယိာ်ဖိလၢစပံးမုၢ်, ဒီးအကသ့ၣ်ယိာ်စ့းလၢစပံးမုၢ်စီၤရ့း, စူၢ်ဝဲအစ့လၢစပံးထံအပူၤ, ဒီးအယၣ်လၢစပံးကူးအသွံပူၤ, အမဲာ်ဂီၤဝဲလၢစပံးထံ, ဒီးအမဲာ်ဝါဝဲလၢတၢ်နုၢ်ထံလီၤ. ဒီးပကတဲဖဲအံၤ အဝဲန့ၣ်စီၤယူဒၤ, အပၢ်ကတိၤတၢ်လၢအတၢ်အိၣ်မူအိၣ်ဂဲၤခါဆူညါအဂီၢ်, အပၢ်ထံၣ်တၢ်, ဒီးစဘူလိၣ်, စဘူလိၣ်န့ၣ် ကအိၣ်လၢပီၣ်လဲၣ်နံၤ, ဒီးကကဲထီၣ်ကဘီသန့, စဘူလိၣ်န့ၣ် ကအိၣ်လၢပီၣ်လဲၣ်နံၤ ကကဲထီၣ်ကဘီသန့, ဒီးကသရံးကအိၣ်, ဒီးအသရံးကအိၣ်သဃီၤဒီးစံၣ်ဒိၣ်လီၤ. ယံၤစကၤ, ယံၤစကၤအဂ့ၢ်အကျိၤဖဲန့ၣ် ယံၤစကၤမ့ၢ်ကသ့ၣ်ယိာ်လၢအဂံၢ်ဆူၣ်အဘါဆူၣ်တတု, ကူးလီၤဝဲလၢသိကရၢတဖၣ်အဘၢၣ်စၢၤ, ဒီးထံၣ်ဘၣ်ဝဲလၢတၢ်အိၣ်ဘှံးမ့ၢ်အဂ့ၤ, ဒီးဟီၣ်ခိၣ်မ့ၢ်အမုာ်, ဒီးသကူးအဖံဘၣ်ခိၣ်ဒ်သိးအကယိၤတၢ်, ဒီးကဲကုၢ်လၢ ကဲကုၢ်ကဲပှၤလၢအဟ့ၣ်သွဲလီၤ. စဘူလိၣ်န့ၣ် မ့ၢ်ပှၤလၢအဟ့ၣ်သွဲ, ယံၤစကၤ, ယံၤစကၤနီၤ, ယံၤစကၤမ့ၢ်ပှၤလၢအဟ့ၣ်သွဲ, ဘၣ်မနုၤလဲၣ် အဝဲမၤတၢ်မုာ်နီၤ, အအိၣ်တၢ်လီၢ်မုာ်နီၤ, အဟ့ၣ်သွဲကဲပှၤဝဲန့ၣ်နီၤ. ဖဲန့ၣ်ဒး, ဘၣ်ဃးလၢဒးတကပၤ, ဒးန့ၣ် စီၤဒးန့ၣ် တဲဝဲဒၣ်ဒ်လဲၣ်. အဝဲကတိၤတၢ်အဖိခွါလၢဒးန့ၣ်, ကစံၣ်ညီၣ်ပှၤဂီၢ်မုၢ်အကွီၤ ဒ်အံၣ်စရ့လးအပှၤတဒူၣ်အသိးလီၤ. ဒးမ့ၢ်ဂုၢ်သီလၢကျဲမုၢ်အဃၢၤတဘိ, ဂုၢ်ပှ့ၤလၢကျဲအဃၢၤတဘိ, ဖျးဝဲလၢကသ့ၣ်အခီၣ်နၢၣ်ခံ, ဒီးပှၤဒိးဝဲလီၤတဲာ်လၢအချၢဃံလီၤ. ယကွၢ်လၢ်နအုၣ်က့ၤခီၣ်က့ၤတၢ်အကျဲ, ယွၤဧၢ, ကး, အဝဲန့ၣ်, ဖဲအံၤန့ၣ်, ကး ပှၤတဖုကဆီၣ်တနံၤအီၤ, ကးန့ၣ်, ပှၤတဖုကဆီၣ်ကနံၤအီၤ မ့မ့ၢ်အဝဲဒၣ် ကဆီၣ်တနံၤတၢ်အခိၣ်နၢၣ်ခံလီၤ. လၢအၤရှဲအပူၤအကီၢ်ကဝံၣ်ဝဲ, ကဝံၣ်ဝဲ, ဒီးကဟ့ၣ်စီၤပၤအတၢ်ဝံၣ်သိ, ကဟ့ၣ်စီၤပၤအတၢ်ဝံၣ်သိဝံၣ်ဘဲလီၤ. ကး ဘၣ်ဃးလၢစီၤကးန့ၣ်နီၤ, စီၤကးန့ၣ်အိၣ်ဝဲစ့ၢ်ကီးလီၤ. ကး နသးလံၤ, ဘၣ်ဃးလၢအဖိခွါနသးလံၤမ့ၢ်တၢ်ဟိထူၣ်ဖျဲးအသးတဒု, ဟ့ၣ်လီၤတၢ်ကတိၤအမုာ်အဘၣ်လီၤ. အဝဲန့ၣ်နီၤ နသးလံၤန့ၣ်မ့ၢ်ပှၤလၢအကတိၤတၢ်သ့နီၤ, ဒီးပကတဲတမးလၢ အကတိၤတၢ်သ့ အကတိၤထူၣ်ဖျဲး အကတိၤထူၣ်ဖျဲးလီၤအသးသ့မးနီၤ, ဘၣ်ဃးလၢစီၤနသးလံၤ, ဖဲအံၤန့ၣ် ပကလဲၤလၢယိၤသး, ယိၤသးပတၢ်အိၣ်မူလၢသ့ၣ်ညါနီၤ, စီၤယိၤသးအတၢ်အိၣ်မူန့ၣ်နီၤ မ့ၢ်တၢ်သးထီၣ်, မ့ၢ်တၢ်သးထီၣ်, တၢ်သးထီၣ်အဖိ, တၢ်သးထီၣ်အဖိလၢ ထံထီၣ်ပၢၢ်လၢအဃၢၤ, အဒ့ကထီၣ်လၢတၢ်အခိၣ်ဒူလိၤလီၤ. အဝဲန့ၣ်နီၤ ပှၤသးထီၣ်အီၤမးနီၤ ပှၤတဂၤန့ၣ်နီၤ, ပှၤခးပျၢ်ဧိၤစှၤဧိၤမၤဆါအီၤ, ဒီးခးတၢ်, ဒီးခိးခူသူၣ်အီၤ, ဘၣ်ဆၣ်အချံအိၣ်ဆူၣ်ဒၣ်တၢ်, ဒီးအစုဒုအိၣ်ဒီးအဂံၢ်အဘါ, လၢယၤကိာ်တၢ်ဆူၣ်တၢ်ချ့တဂၤအစု, လၢပှၤအံးထွဲကွၢ်လီၤတၢ်အံၣ်စရ့လးအလၢၢ်, လၢနပၢ်အကစၢ်အကမၤစၢၤနၤ, နပၢ်အကစၢ်ကမၤစၢၤနၤစံးတၢ်န့ၣ်, စီၤယၤကိာ် အကစၢ်မ့ၢ်နီၤ, ကမၤစၢၤစီၤယိၤသး အဲၣ်ဒိးတဲဝဲ, ဒီးလၢတၢ်သ့တၢ်လၢာ်လၢအကဆိၣ်ဂ့ၤနၤ, ဒီးမူခိၣ်လၢထးခီအတၢ်ဆိၣ်ဂ့ၤ, တၢ်အယိာ်ပူၤလၢအကိၤလီၤလၢလာ်ခီအတၢ်ဆိၣ်ဂ့ၤ, နူာ်ခိၣ်ဒီးဒၢလီၢ်အတၢ်ဆိၣ်ဂ့ၤလီၤ. နူာ်ခိၣ်ဒီးအဒၢလီၢ်တၢ်ဆိၣ်ဂ့ၤလီၤ. နပၢ်တၢ်ဆိၣ်ဂ့ၤဒိၣ်န့ၢ် ကစၢၢ်အထူအယိာ်အတၢ်ဆိၣ်ဂ့ၤ, အဝဲန့ၣ် တၢ်ဆိခိၣ်လီၤစိၤလီၤဃာ်အတၢ်ဂ့ၤတၢ်ဝါ, ဒီးကအိၣ်လၢယိၤသးအခိၣ်, အဝဲန့ၣ် ကအိၣ်လၢယိၤသးအခိၣ်လီၤ. ပှၤလၢအလီၤဖးဒီးအဒီပုၢ်ဝဲၢ်အခိၣ်ဒီးခိၣ်လီၤ. အခိၣ်ဒီခိၣ်လီၤ. ဘံယၤမံၣ်, ဖဲန့ၣ် ဘံယၤမံၣ်ဟဲလံ, ဘံယၤမံၣ်န့ၣ် ထွံၣ်မံၤတဒု ကဖီသံတၢ် လၢပှၤလၢမုၢ်ဂီၤန့ၣ် ကအီၣ်တၢ်ဂုာ်ပျီၢ်န့ၣ်, ဒီးလၢမုၢ်ဟါန့ၣ် ကနီၤဖးတၢ်ဂုာ်ဆူၣ်န့ၣ်လီၤ. စီၤဘံယၤမံၣ်, စီၤဘံယၤမံၣ် မ့ၢ်ထွံၣ်မံၤ, စီၤဘံယၤမံၣ်န့ၣ်ထွံၣ်မံၤ, အဝဲသ့ၣ်ခဲလၢာ်န့ၣ်မ့ၢ်အံၣ်စရ့လးအဒူၣ် 12 ဒူၣ်, ဒီးအန့ၣ်မ့ၢ်တၢ်လၢအပၢ်ကတိၤတၢ်ဒီးအီၤ, ဒီးဆိၣ်ဂ့ၤအီၤ, တဂၤဒ်အတၢ်ဆိၣ်ဂ့ၤအသိး, တဂၤဒ်အတၢ်ဆိၣ်ဂ့ၤအသိးန့ၣ် ဆိၣ်ဂ့ၤအီၤလီၤ. အပၢ်ဆိၣ်ဂ့ၤဝဲကိးဂၤဒဲးလီၤ. ဒီးမၤလိာ်အီၤ, ဒီးစံးဘၣ်အီၤ, တၢ်ပာ်ဖှိၣ်ယၤဒီးယပှၤဂီၢ်မုၢ်လီၤ. ခူၣ်လီၤကွံာ်ယၤဒီးယပၢ်သ့ၣ်ယပၢ်တဖၣ် လၢတၢ်အိၣ်ပူၤအိၣ်ဝဲလၢပှၤဃ့သးဖိ စီၤအ့ဖၤရိၤဟီၣ်ခိၣ်တကဝီၤအပူၤ, လၢတၢ်အိၣ်ပူၤလၢအအိၣ်ဝဲလၢဟီၣ်ခိၣ်တကဝီၤ မၤကပ့ၤလၢအပူၤ, လၢအအိၣ်ဝဲလၢ မမၤရ့ၤအမဲာ်ညါ လၢကီၢ်ကနၤအါအပူၤ, လၢစီၤအၤဘြၤဟၣ် ပှ့ၤဝဲအိၣ်ဒီးဟီၣ်ခိၣ်အကဝီၤန့ၣ်, လၢပှၤဃ့သးဖိ စီၤအ့ဖၤရိၤ လၢတၢ်သွၣ်ခိၣ်အတၢ်ဟံးဃာ်တက့ၢ်. ပှၤခူၣ်လီၤကွံာ်အီၤ, ပှၤခူၣ်လီၤကွံာ်စီၤအၤဘြၤဟၣ်ဖဲန့ၣ်, ဒီးအမါနီၢ်စၤရါလီၤ. ပှၤခူၣ်လီၤကွံာ်စီၤအံၤစဲးဖဲန့ၣ်, ဒီးအမါနီၢ်ရံၤပကၤ, ဒီးဖဲန့ၣ် ယခူၣ်လီၤကွံာ်နီၢ်လ့အၤလီၤ. ဟီၣ်ခိၣ်တကဝီၤဒီးတၢ်အိၣ်ပူၤအိၣ်လၢအပူၤ, လၢတၢ်ပှ့ၤအီၤလၢ စီၤဃ့သးအဖိခွါတဖၣ်အစုပူၤလီၤ. ဒီးစီၤယၤကိာ်မၤလိာ်အဖိခွါခဲလၢာ်ဝံၤဒီး ထုးထီၣ်အခီၣ်လၢအလီၢ်မံပူၤ, ဒီးသံဝဲ, ဒီးတၢ်ပာ်ဖှိၣ်အီၤဒီးအပၢ်တဖၣ်လီၤ. ပမ့ၢ်ဘၣ်တဲတီတီလၢပတၢ်အိၣ်မူပူၤန့ၣ် အဝဲန့ၣ်မ့ၢ် စီၤယၤကိာ်အတၢ်အိၣ်မူအိၣ်ဂဲၤလၢအတချုးသံဒံးဘၣ်ဒီးကတိၤတၢ်ဒီးအဖိခွါ 12 ဂၤ, လၢဟဲအိၣ်ဖှိၣ်ရိဖှိၣ်, ဒီးကတိၤဝဲဒီးဆိၣ်ဂ့ၤဝဲ အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်ခဲလၢာ်ခဲဆ့လီၤ. ဒီးထံၣ်ပာ်ဝဲလၢညါခီ, ဒီးကတိၤတၢ်ဒီးအဝဲသ့ၣ်လီၤ. လၢတၢ်န့ၣ်အဃိ ပဝဲဒၣ်သ့ၣ်တဖၣ်န့ၣ် တဘျီတခီၣ်န့ၣ် ပမၤသ့ၣ်နီၣ်ထီၣ်ပပၢ်အတၢ်အိၣ်မူအိၣ်ဂဲၤ လၢပပၢ်ကတိၤတၢ်သ့ၣ်တဖၣ်န့ၣ် ပတသ့ၣ်နီၣ်ထီၣ်ဘၣ်. ပတကွဲးနီၣ်ကွဲးဃါလၢပတၢ်အိၣ်မူပူၤဘၣ် အိၣ်ဝဲစ့ၢ်ကီးလီၤ. ဒီးပတၢ်အိၣ်မူပူၤန့ၣ် ပမၤအီၤဖဲဒၣ်ပသးလီၤ. ပလဲၤတုၤမ့ၢ်လၢ ပပၢ်သံမးဒီးပဟးက့ၤအိၣ်ဝဲစ့ၢ်ကီး, ဒီးတကးဒံးဘၣ်တဘျီတခီၣ်န့ၣ် ပတအဲၣ်ဒိးထံၣ်ပပၢ်လၢအမူဒံးဆၢကတီၢ်ဘၣ်. မ့ၢ်သံမးဒီး ပလီၤကီက့ၤအိၣ်ဝဲစ့ၢ်ကီး, တဘျီတခီၣ်န့ၣ် ပတၢ်အိၣ်မူပူၤန့ၣ် ပအဲၣ်ပပၢ် ဘၣ်ဆၣ်န့ၣ် ပတတဲဖျါလၢပတၢ်အိၣ်မူပူၤဘၣ်. အဝဲန့ၣ်စ့ၢ်ကီးအိၣ်ဝဲစ့ၢ်ကီး, တၢ်လၢပတၢ်အဲၣ်တၢ်ကွံန့ၣ် ကဘၣ်မ့ၢ်လၢတၢ်လီတၢ်ဝ့ၤတမ့ၢ် မ့ၢ်လၢတၢ်အဲၣ်တၢ်ကွံအနီၣ်သ့လီၤ. တချုးလၢမိၢ်ပၢ်သ့ၣ်တဖၣ်အသံဒံးဘၣ်ဒီး ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သ့ၣ် ယအဲၣ်ဒိးဒုးသ့ၣ်ညါသုလၢသုကအိၣ်ဒီးတၢ်အဲၣ်တၢ်ကွံ လၢသုမိၢ်သုပၢ်သ့ၣ်တဖၣ်အပူၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.